ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 21 သီနီၤ 2025 နံၣ်န့ၣ် ထံၣ်သးယပှၤကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါတၢ်ပတၢ်ကစီၣ်ခိၣ်တီခံထံၣ်နီၤ တၢထံၣ်သုးက့လွံၢ်နီၤ KNLA ခိးခးဝဲဒၣ်ပယီၤသုးကျိၤ မၤန့ၢ်ဝဲဒၣ်တၢ်စုကဝဲၤနီၤ ကျိချံပှၤသၣ်အါဂီၢ် တၢ်ကစီၣ်ပာ်ဖျါနီၤ ခံဘီတဘီန့ၣ် သုးက့ဃုနီၤ KNLA သုးပာ်ဖှိၣ်ကဝီၤ ကးတံာ်ဒုးဂီၤလ့ၤသုးကလၢၤ အဘျီသုးကလၢၤနီၤ အဘျီသုးကလၢၤန့ၣ် ပှၤကထီၣ်ဒုးဝဲဘူးလၢကန့ၢ်လံယဲနီၤ တၢ်ကစီၣ်ပာ်ဖျါဝဲနီၤ. KNU ဘျံးတဝ့ၢ်ကီၢ်ရ့ၣ်သုးက့လွံၢ်နီၤ တၢ်ပၢဟီၣ်ကဝီၤ ကစၢၢ်ဒိၣ်ကီၢ်ဆၣ်အပူၤနီၤ ဖဲလါအီကူး 18 သီ 19 သီ အသီ 20 အနံၤန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဃုာ်ဒီးတၢ်ပၢၢ်ဆၢသုးပာ်ဖှိၣ်ခိးခးဝဲပယီၤသုးမီၤစိရိၤသုးကျိၤလၢ ဟဲထီၣ်တဖၣ်အဃိနီၤ တၢ်မၤန့ၢ်ဝဲဒၣ်ပယီၤသုးတၢ်စုကဝဲၤဒီး ကျိချံပှၤသၣ်အါဂီၢ်အဂ့ၢ်နီၤ ကီၢ်ဆၣ်ပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. ပယီၤသုးကျိၤလၢဟဲထီၣ်ဝဲဒၣ် ဆူဝ့ၢ်တၢ်အဲၣ် ကၠီၣ်မဲတီၤသ့ၣ်တဖၣ်အံၤနီၤ လၢသီသီအကတီၢ်ကိးပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ခိးခးဝဲအီၤဒီးနီၤ ဖဲအဝဲဒၣ် ဘဲၣ်မတဲာ် ဘဲၣ်မတဲာ်နီၤ တဘျီဒီးနီၤ နုာ်လီၤခးဝဲဖဲ ကၠီၣ်မဲတီၤ တဘျီအဃိဒီး တၢ်မၤန့ၢ်ဝဲဒၣ်ပယီၤသုးတၢ်စုကဝဲၤ အမဲာ်ညါနီၤ အပှၤသုးဖိသံဂၤ 22 ဂၤနီၤ ဖီၣ်မူဒံးန့ၢ်ဝဲသၢဂၤအဂ့ၢ် ကစၢၢ်ဒိၣ်ကီၢ်ဆၣ် ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. ပယီၤသုးအသုးကျိၤလၢဟဲထီၣ်ဃုာ်ဒီးသိလ့ၣ်သ့ၣ်တဖၣ်နီၤ ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် မ့ၢ်ဝဲဒၣ်လၢသုးရ့ၣ် 10 နီၤ သုးရ့ၣ် 12 ဒီး တၢ်ပၢၢ်ဆၢသုးပာ်ဖှိၣ်တကပၤ ခးဟးဂီၤကွံာ်ဝဲဒၣ်သိလ့ၣ်ခဲလၢာ်ဃိးခိၣ်ဒီးနီၤ အကျါခံခိၣ်န့ၣ်နီၤ တၢ်မၤန့ၢ်ကွံာ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်ဝံၤ တၢ်ဒွဲၣ်အူအီၣ်ကွံာ်ဝဲဒၣ်အဂ့ၢ် သ့ၣ်ညါဘၣ်လၢကီၢ်ဆၣ်ပှၤဘၣ်မူဘၣ်ဒါအိၣ်န့ၣ်နီၤ. ဒီးတကီၢ်ခဲအံၤန့ၣ် ပယီၤသုးကျိၤအံၤနီၤ ဂုၤလီၤက့ၤအလီၢ်ခံအဂ့ၢ် ကစၢၢ်ဒိၣ်ကီၢ်ဆၣ်ပှၤဘၣ်မူဘၣ်ဒါစံးဝဲလၢအခဲအံၤန့ၣ် ပယီၤသုး ဂုၤက့ၤဝဲအလီၢ်ခံန့ၣ်လီၤနီၤ. မ့ၢ်အဝဲသ့ၣ်တုၤလီၤက့ၤဖဲလဲၣ်န့ၣ် ပတသ့ၣ်ညါဒံးဘၣ်နီၤ. အဂ့ၢ်စံးဝဲဒၣ်န့ၣ်လီၤနီၤ. တၢ်မၤန့ၢ်ပယီၤသုးမီၤစိရိၤတၢ်စုကဝဲၤသ့ၣ်တဖၣ်မ့ၢ်ဝဲဒၣ် MA1 ယဲၢ်ခိၣ်နီၤ, G3 တခိၣ်, 120 MM အကျိချံ 15 ဖျၢၣ်နီၤ, 60 MM ကျိဖးဒိၣ်ချံ 37 ဖျၢၣ်, RPG ကျိဖးဒိၣ်ချံ 17 ဖျၢၣ်နီၤ, MA ကျိ magazine န့ၣ် အဘ့ၣ် 10 နီၤ, ဒီးအချံန့ၣ် 4500 ဖျၢၣ်နီၤ. ညၣ်မဲာ်လၢ နွံဖီယဲၢ်ခံ အကျိချံန့ၣ် အဖျၢၣ် 150 နီၤ, G3 ကျိဆၣ်ဒၢလွံၢ်ဘ့ၣ်နီၤ, ယမၤစဲးတဖျၢၣ် တၢ်အီၣ် 13 ထၢၣ်သ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ်န့ၣ်လီၤနီၤ. လၢန့ၣ်အမဲာ်ညါ လၢပယီၤသုးကျိၤဟဲထီၣ်သ့ၣ်တဖၣ်ဒီးနီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤနီၤ, တၢ်ဒုးကဲထီၣ်အလီၢ်သ့ၣ်တဖၣ်န့ၣ်မ့ၢ်ပယီၤသုးမီၤစိရိၤမၤဝဲကလံၤကျါ ကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်အိၣ်ဝဲဒၣ်နွံဘျီစ့ၢ်ကီးအဂ့ၢ် ဘျံးတဝ့ၢ်ကီၢ်ရ့ၣ် ပာ်ဖျါဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. တၢ်သ့ၣ်ညါဘၣ်လၢပယီၤသုးကျိၤအံၤ ဖဲအပူၤကွံာ်လါအီကူး 15 သီနံၤန့ၣ်နီၤ လၢဒဝဲၢ်ဝ့ၢ်တဆီနီၤ ဃုာ်ဒီးသိလ့ၣ် 14 ခိၣ်ဟဲထီၣ်ဝဲ ဒ်သိးကဆှၢထီၣ်တၢ်အီၣ်တၢ်အီဒီးကျိချံပှၤသၣ် ဆူအပှၤဝ့ၢ်တၢ်အဲၣ်ဒီးနီၤ ကၠီၣ်မဲဒီးအိၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤမူဒါအိၣ်လၢၤလီၤနီၤ. ဒ်သုးမီၤစိရိၤတခါန့ၣ် တၢ်ဟူးတၢ်ဂဲၤန့ၣ် အိၣ်ဝဲဒၣ် တၢ်လီၢ်ကကပၤလီၤနီၤ. ဒီးပှၤခးန့ၣ် နာ်က့န့ၣ် ဘၣ်ဒိတဘၣ်ထံးက့ၤ နာ်က့ ခဲအံၤန့ၣ်လၢ အဝဲဒၣ်ယိၤဒိၣ်ကလံၤစိးပၤနီၤ ဘၣ်ဃးလၢ TNLA နီၤ MNDAA ဒီး RCSS ဒၣ် ပှၤသၢဖုန့ၣ် ခဲအံၤန့ၣ် ဝးမးနီၤ, ဝးန့ၣ် အတၢ် UWSA နီၤ ဝးန့ၣ်သ့ၣ်တဖၣ်န့ၣ် အတမၤစၢၤလၢၤဝဲဒၣ် တၢ်မၤစၢၤလၢၤဘၣ်နီၤ, အပူၤတ့ၢ်န့ၣ် မၤစၢၤလၢၤဝဲ မ့ၢ်မၤစၢၤဝဲအဆါန့ၣ်ဝဲနီၤ, ခဲအံၤန့ၣ် တဆါန့ၢ်လၢၤဘၣ်နီၤ, အဝဲဒၣ်မၤတၢ်အိၣ်ဖှိၣ်လီၤနီၤ တဲလီၤဝဲလၢဖိးသဲစးန့ၣ်လီၤနီၤ, လၢမုၢ်ဝးတခီနီၤ. ဘၣ်လၢဝဲဒၣ်ပှၤသၢဒူၣ်န့ၣ် အဝဲအါတက့ၢ်န့ၣ် ဟံးတၢ်စုကဝဲၤကျိချံပှၤသၣ်လၢဝးအိၣ်လၢလဲၣ်မးနီၤ, အါတက့ၢ်ပှၤဟံးလံဝးခဲလၢာ်နီၤ, ပှၤတၢ်ဆါပၢဆါကရူၢ်တရၢလၢအိၣ်ဝံၤကီၢ်ပယီၤပူၤန့ၣ် အါတက့ၢ်ပှၤဟံးလံဝးလီၤနီၤ. မ့မ့ၢ်လၢ AA ခီန့ၣ် မ့ၢ်ဟံးလံဝးအီၤ, AA ခီန့ၣ် ကဟံးဒၣ်ရၤလၢဝဲဒၣ်တရူးဝးသ့ၣ်ညါဘၣ်. ကဲန့ၣ် မီၤစိရိၤန့ၣ် အတၢ်မၤတကွဲးမၤဆူၣ်ထီၣ်ဝဲန့ၣ် ဝးမးဘၣ်ပျံၤဘၣ်န့ၣ် မ့ၢ်တဲနီၤ, ဝးန့ၣ် ပူၤတကွံာ်မၤစၢၤဝဲဒၣ် အဝဲသ့ၣ် သိၣ်မှံၤမးနီၤ, ဘၣ်တဲ NDAA ဒီးဝဲဒၣ် TNLA ဒီးဝဲဒၣ် RCSS န့ၣ် ယိၤဒိၣ်အသုးလီၤနီၤ. တမ့ၢ် AA ဘၣ်, AA တဘၣ်ကဘၣ် AA န့ၣ် ပှၤတမၤစၢၤနာ်က့ အဝဲဒၣ်ဘၣ်ကဘၣ်တအိၣ်ဘၣ်န့ၣ် တၢ်လၢ AA သုးမုၢ်ဒိၣ်တဖုန့ၣ် ဒီးယကစးတဲဒီး ဂီၤလံာ်တၢ်ဒုးကစီၣ်ဒီးနီၤ, တဲဝဲ ကညီကီၢ်စဲၣ်ဝ့ၢ်ရၤမဒံကလံၤထံးတကပၤန့ၣ် သုးခီမၡၢၣ်အလီၢ် အဝီၤလ့ဒုယါန့ၣ်နီၤ ကညီတၢ်ဘျၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်ကဝီၤတံၤဃာ်ဝဲဒီး တၢ်ဒုးဆူၣ်ဝဲအဂ့ၢ်န့ၣ် ဟီၣ်ခိၣ်လိၤတၢ်မဲာ်ညါဂံၢ်ဟီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. သုးခီမၡၢၣ်အိၣ် သုးခီမၡၢၣ်အောင်ဇေယျအသုးကျိၤန့ၣ် ဒ်သိးကထီၣ်မၤန့ၢ်ပၢဆှၢကဒါက့ၤဝဲအ့ရှၢကျဲမုၢ်ဒိၣ်ဒီး ဂီၤလ့ဒုယါသုးတၢ်လီၢ်တတီၤအဂီၢ်န့ၣ် ဒ်သိးမၤပှဲၤထီၣ်ဂံၢ်ဘါကန့ၢ်အဂီၢ် ဂဲၤလိာ်တိဖျိဝဲကီးတရံးရၤမဒံအ့ရှၢကျဲ ဒီး ကီးတရံးကျဲလီၢ်လံၤတကပၤအဃိ တၢ်ဒုးဆူၣ်ဝဲဒၣ်ဒီး KNLA သုးပာ်ဖှိၣ်သ့ၣ်တဖၣ်န့ၣ်လီၤ. ဂီၤလ့ဒုယါ ဘၣ်တၢ်ဒုးအီၤအဃိဒီး သုးခီမၡၢၣ်အသုးတကပၤ တၢ်သံတၢ်ပှၢ်ဘၣ်တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ် ကညီတၢ်မဲာ်ညါဂံၢ်တၢ်ကစီၣ်စံးဝဲဒၣ်န့ၣ်လီၤ. ခးလိာ်သးဒ်ကိးမုၢ်နံၤန့ၣ်လီၤ. နခးယၤခးလီၤနီၤ. မ့ၢ်အဲၣ်ဒိးတိဖျိရၤမဒံန့ၣ်န့ၣ် တလိၣ်တိဖျိညီညီဘၣ်. အဝဲသ့ၣ်အပှၤတဖၣ်န့ၣ် ဟဲတုၤပၣ်ဆၢလံလီၤနီၤ. ရၤမဒံန့ၣ် ခီဖျိ BGF တၢ်မၤစၢၤအဃိနီၤ ကျိချံဂံၢ်ဘါတုၤဃၣ်လံ မ့ၢ်ခီ ဂီၤလ့ၤန့ၣ် သုးထၣ်ကွံာ်တဖၣ် ကမၤဝဲဒ်လဲၣ် ဖးယံာ်လီၤနီၤ. ခီပညီတၢ်ခါအံၤတဲဝဲဒ်လဲၣ် တဲဝဲဒၣ် ကွၢ်လီၤဘျီနီၤ. တဲဝဲဒၣ်နီၤ ခးလိာ်သးဒ်ကိးမုၢ်နံၤန့ၣ်လီၤနီၤ. နခးယၤခးလီၤ မ့ၢ်အဲၣ်ဒိးတိဖျိရၤမဒံန့ၣ် တလိၣ်တိဖျိညီညီဘၣ်နီၤ. အခီပညီနမ့ၢ်အဲၣ်ဒိးဟဲလၢမနဟဲညီညီတန့ၢ်ဘၣ်နီၤ. အဝဲသ့ၣ်န့ၣ် ခီပညီဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဟဲတုၤပၣ်စၢၤလံဒၣ် ခီပညီဟဲတုၤလၢရၤမဒံဝ့ၢ်လံနီၤ. ရၤမဒံန့ၣ် ခီဖျိ BGF တၢ်မၤစၢၤအဃိနီၤ ကျိချံဂံၢ်ဘါတုၤဃၣ်လံနီၤ. ဒီး BGF န့ၣ် ပူၤဒ့ကတဲတမၤစၢၤဘၣ်ခဲန့ၣ် တၢ်ကစီၣ်ပာ်ဖျါလၢမၤစၢၤလံနီၤ. ကဘၣ်မၤစၢၤဝဲနီၤ ကွၢ်လၢအသုးအတဲတၢ်န့ၣ် BGF လၢသုးခိၣ်တ့ၢ်ဝ့ၢ်ဂၤန့ၣ် တဲတၢ်န့ၣ် အိၣ်ဃူဝဲလၢမ့ၢ်အီၤလဲၣ်တပၤလၢအတဲလီၤတၢ်န့ၣ် ယကနၣ်တကွၢ်န့ၣ် ရၤမဒံန့ၣ်ဒီး ခီဖျိ BGF တၢ်မၤစၢၤအဃိနီၤ ကျိချံပှၤသၣ်တုၤဃၣ်လံနီၤ ဟဲတုၤဝဲလၢအဝဲဒၣ်ရၤမဒံဝ့ၢ်လံနီၤ. မ့ၢ်ခီ မ့မ့ၢ်န့ၣ်ခီန့ၣ် ဂီၤလ့ၤန့ၣ် သုးထၣ်ကွံာ်တကဖၣ်န့ၣ် ကမၤဝဲဒ်လဲၣ်နီၤ. ခီပညီဟဲတုၤလၢရၤမဒံဘၣ်ဆၣ် မ့ၢ်လဲၤလဲၤလၢဂီၤလ့ၤဝဲဒၣ် ကလဲၤထီၣ်ဝဲလၢဂီၤလ့ၤဒီး အဝဲဒၣ်သုးထၣ်ကွံာ်လၢပူၤတ့ၢ်လၢညါ သုးခိၣ်ဒးဘီသ့ၣ်ခးဝဲဒၣ်သံဒီဒူၣ်ဒီထၢတၢ်လီၢ်သ့ၣ်တဖၣ်န့ၣ် အတၢ်ကလဲၤထီၣ်တကးကမၤဒ်န့ၣ် တၢ်ကစီၣ်စုဖးယံာ်ညါနီၤ. ဖးယံာ်ဒံးလီၤနီၤ. ဂံၢ်ဘါဒုမ့ၢ် ဂံၢ်ဘါဒုနီၤ မ့ၢ်ဒုးယၤဒီးအိၣ်ဝဲလီၤနီၤ. ခီပညီဂံၢ်ဘါဒုးယၤန့ၣ် တၢ်ဂံၢ်ဘါအိၣ်ဝဲမးနီၤ. ပတၢ်ဒုးပျီစ့ၢ်ကီးန့ၣ် လဲၢ်ဝဲန့ၣ်လီၤနီၤ. လၢဂီၤလ့ၤန့ၣ်နီၤ အဝဲသ့ၣ်သံဒီးဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤနီၤ. အဝဲသ့ၣ်နၢ် အိၣ်ကးထံၣ်အသးလံနီၤ ဟးထီၣ်တသ့လၢၤဘၣ်. ပှၤဘၣ်ဒိဘၣ်ထံးတဖၣ်တခီ ဘူးကသံလံအသးနီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤနီၤ. အဂီၤလ့ၤန့ၣ် ပှၤခးဝဲဒၣ်န့ၣ် အတၢ်ဘၣ်ဒိဘၣ်ထံးအသံဘၣ်ဒိထံးအိၣ်ဒီဒူၣ်နီၤ. ပှၤဂီၤထံးန့ၣ် လဲၤတသ့က့ၤတသ့ဒီး အိၣ်တီၢ်ဝဲဖဲအဝဲဒၣ်စခါဖျၢၣ်ပူၤနီၤ. ပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် အတၢ်သံလၢာ်လံယါနီၤ. ဒီးလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် လၢဝဲဒၣ် ကမျၢၢ်ထံဖိကီၢ်ဖိလၢဘၣ်ကီဘၣ်ခဲသ့ၣ်တဖၣ်န့ၣ် ဃ့ၢ်ဃီၤဝဲလၢကီၢ်ကၠီၣ်တဲၣ်တကပၤန့ၣ် အိၣ်ဝဲဒၣ်ပှၤနီၣ်ဂံၢ် 3000 ဘျဲၣ်ညါစ့ၢ်ကီးန့ၣ်လီၤနီၤ. ဒီးပှၤလိာ်မုာ်ဖိလၢပှၤကံၣ်ပံၣ်သ့ၣ်တဖၣ်န့ၣ်မးနီၤ, ခဲအံၤဘၣ်တၢ်စူၤခါဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲနီၤ, ဒီးတၢ်အိၣ်တၢ်ဆိးအလီၢ်ကျဲခဲလၢာ်မးနီၤ. ပှၤလိာ်မုာ်တဖၣ်န့ၣ်နီၤ, မ့ၢ်လၢတၢ်စူၤခါအကတီၢ်အဃိန့ၣ် လိၣ်ဘၣ်အီၣ်စ့ၢ်ကီးဝဲဒၣ်တၢ်အိၣ်တၢ်ဆိးတၢ်လီၢ်ကျဲနီၤ, တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤနီၤ. တၢ်အီၣ်တၢ်အီတကဒီး အီၣ်တၢ်အီတၢ်အီဒီး တၢ်အိၣ်တၢ်ဆိးလီၤမး, ဂ့ၢ်ဂီၤတၢ်သ့ၣ်တဖၣ်န့ၣ်နီၤ, မ့ၢ်ဝဲလၢပဝဲဒၣ် KNU ကမျၢၢ် KNU ပှၤမူဒါပၤန့ၣ် အံးထွဲကွၢ်ထွဲစ့ၢ်ကီးန့ၣ်လီၤနီၤ. ဒီးလၢတကတီၢ်ခဲအံၤန့ၣ် ဖိသၣ်ဒီးမိၢ်ဒၢ သူၣ်က့သးပှၢ်တဖၣ်ဒီးနီၤ, ပှၤလိာ်မုာ်တဖၣ်န့ၣ် အတၢ်အိၣ်ဆူၣ်အိၣ်ချ့အဂီၢ်န့ၣ် KNU အဆူၣ်ချ့မၤ ဝဲၤကျိၤမၤ ဝဲၤကျိၤန့ၣ် ဟံးန့ၢ်မူဒါကူစါယါဘျါစၢၤဝဲဒၣ်န့ၣ်လီၤနီၤ. တကးဘၣ်နီၤ ထံဂုၤကီၢ်ဂၤတၢ်ကရၢကရိလၢဟ့ၣ်မၤစၢၤ ပှၤဂုၤဝီၤတၢ်မၤစၢၤဆီၣ်ထွဲတဖၣ်ဒီးနီၤ ကမျၢၢ်တၢ်ကရၢကရိတဖၣ်န့ၣ် တကပၤကြၢးပတုာ်ကွံာ်တၢ်ပာ်ဖှိၣ်မၤသကိးတၢ်ဒီး သုး commission ဝံၤနီၤ ကဘၣ်ပာ်ဖှိၣ်မၤသကိးဘၣ်တၢ်ဒီးကညီတကလုာ်စၢဖှိၣ်ကရၢနီၤ KNU လၢဆီၣ်ထွဲမၤစၢၤကီၢ်သူလ့ၤတၢ်သဝီတၢ်မၤစၢၤတဖၣ်အဂီၢ် တဲဆီၣ်တခူထီၣ်ဝဲန့ၣ်လီၤနီၤ. အမ့ၢ်ဒၣ်နီၤ တၢ်မၤစၢၤလၢထံဂုၤကီၢ်ဂၤန့ၣ်သ့ၣ်တဖၣ်န့ၣ် ဟဲဝဲန့ၣ် တဟဲဝဲလၢဝဲဒၣ်တၢ်ပၢဆှၢကရူၢ်ကျဲဘၣ်နီၤ, ဟဲဝဲလၢမ့ၢ်အီၤလဲၤအိၣ်တပၤန့ၣ်လီၤ. ဒီးမ့ၢ်လီၤကန့ၣ် တဟ့ၣ်လီၤမၤစၢၤလၢပှၤကမျၢၢ်ထံဖိကီၢ်ဖိဘၣ်နီၤ, အကဟ့ၣ်လီၤဝဲသ့ၣ် အဝဲဒၣ်မ့ၢ်အီၤလဲၤသ့ၣ် အဝဲဒၣ်စီၤမ့ထိသ့ၣ် တဲဝဲဒၣ်ကမျၢၢ်ထံဖိကီၢ်ဖိန့ၣ် မ့ၢ်ဒၣ်သးဒုၣ်သးဒါခဲလၢာ်လီၤ. တဲဝဲဒၣ် ပှၤတၢ်အဝဲဒၣ်ပဒုးလိာ်သးခဲန့ၣ် တမ့ၢ်အိၣ်ဝဲဒၣ် သုးမီၤစိရိၤတဖုဘၣ်, အိၣ်ဝဲဒၣ်ပတၢ်ပၢဆှၢကရူၢ်တဖုဘၣ်, တဖု, အကမ့ၢ်အိၣ်ဝဲဒၣ်မီၤစိရိၤသုးတဖု, တၢ်ပၢဆှၢကရူၢ်အသုးတဖု, ဒီးထံဖိကီၢ်ဖိတဖု, အိၣ်ဝဲပှၤသၢဖုယဲန့ၣ် အတမ့ၢ်ဘၣ်တဒၣ်, အိၣ်ဝဲဒၣ်ခံဖုလီၤ. အအိၣ်လၢ မ့ၢ်ဝဲဒၣ်လၢ ပှၤမ့ၢ်အိၣ်လၢမီၤစိရိၤတပၤန့ၣ်ဧါ, ကမျၢၢ်ထံဖိန့ၣ် မ့ၢ်ဝဲဒၣ် မီၤစိရိၤအသုးလီၤ ကတဲန့ၣ်မးနီၤ. မ့မ့ၢ်လၢပှၤအိၣ်လၢဝဲဒၣ်တၢ်ပၢဆှၢကရူၢ်တပၤန့ၣ် မ့ၢ်ဝဲဒၣ်လၢပှၤတၢ်ပၢဆှၢကရူၢ်အပှၤဒီး မ့ၢ်ဝဲဒၣ်ပှၤတဖုဃီလီၤ. အိၣ်ခံဖုလီၤ တခါအံၤ အိၣ်ဝဲခံဖုသၢဖုဘၣ်နီၤ. ကန့ၣ်အသိးန့ၣ် ခါန့ၣ် တၢ်ပမၤစၢၤမ့ၢ်ဟဲနာ်က့န့ၣ် နမ့ၢ်အီၤလဲၣ်န့ၣ် ကဟဲမၤစၢၤဝဲဒၣ် ပကမျၢၢ်ထံဖိကီၢ်ဖိနီတဘျီဘၣ်နီၤ. မ့ၢ်လၢပှၤအိၣ်လၢခူလၢဝ့ၢ်နၢ်ပှၤထံကျါန့ၣ် ကမၤစၢၤဝဲယၤနီၤ. မ့ၢ်လၢပှၤစံၣ်အိၣ်လၢမံၤခိၣ်ဖးကျါန့ၣ် တၢ်ကဟဲမၤစၢၤနီၤ. အအံၤတၢ်ကစီၣ်ခံဘိတဟါညါအံၤနီၤ, သုးက့လွံၢ် တၢ်ခိးခးဝဲဒၣ်သုးမီၤစိရိၤအကါဒါန့ၣ် ဒိၣ်ဝဲချုးသၢခိၣ်နီၤ, ကါဒါ 19 ခိၣ်နီၤ, တၢ်ဟးဂီၤဒံးဝဲဒၣ်ဃိးခိၣ်နီၤ, ဒီးန့ၢ်ဝဲတၢ်စုကဝဲၤအါဂီၢ်နီၤ. သုးက့လွံၢ်ဃီန့ၣ် သုးက့ဃုန့ၣ် ဘၣ်ဃးလၢ ဂီၤလံၤတၢ်ကစီၣ် ဂီၤလံၤအဝဲဒၣ် ဗျူဟာကုန်း န့ၣ် ယကနၣ်လၢ အဝဲဒၣ်ပှၤတၢ်ပၢဆှၢကရူၢ်ဒီးတၢ်ကစီၣ်တဲလၢ ဗျူဟာကုန်း ယနီၢ်ဘၣ်နီၤ, တဲဝဲပှၤကဂီၤတံၢ်ဃာ်ဝဲလံန့ၣ် ဘူးထီၣ်လၢကလီၤန့ၣ် တၢ်ဒုးစကဲထီၣ်ဝဲဖဲ အပူၤကွံာ်မဟါတနံၤဧါ တဟါန့ၣ် ဆူၣ်ဆူၣ်လၢကလဲၤလီၤနီၤ. ဒ်သိးတၢ်ကစီၣ်ပာ်ဖျါအသိးန့ၣ် အဝဲဒၣ်သ့ၣ်အိၣ်ဘၣ်ဒိဘၣ်ထံးသ့ၣ်တဖၣ်လၢအသုးကလၢၤပူၤန့ၣ် သံလဲၣ်ကၠီလၢယနီၤ. ဒီးဟးထီၣ်ဝဲသ့ၣ် တၢ်သုးကလၢၤဖျၢၣ်န့ၣ် ဒ်သိးအတဲန့ၣ် အစံၣ်ထီၣ်ဝဲဒီးစံၣ်ထီၣ်သ့ဧါ, ကစံၣ်ထီၣ်ဒ်သိးလၢပူၤတ့ၢ်ဝဲ စံၣ်ထီၣ်လၢယိၤကီၢ်န့ၣ် စံၣ်ထီၣ်သ့ဘၣ်ဒီး ပှၤအိၣ်ခိး လၢထံဂုၤထံးဘၣ် ပှၤအိၣ်ခိးကဲဝဲဒီးနီၤ, လၢကဟဲထီၣ်လၢနပၤ ပှၤအိၣ်ခိးကဲဒီး အသုးကျိၤဝဲဒီးဟဲထီၣ်ဝဲမး, မီၤစိရိၤန့ၣ် သ့ၣ်ကဲလူၤဝဲန့ၣ် ပှၤအိၣ်ခိးဒီးအသုးကျိၤန့ၣ် ဟဲထီၣ်ပှၤခးက့ၤ, အက့ၤဝဲတပၢၢ်ဘၣ် လဲၤတပၢၢ်ဘၣ်နီၤ, ခး မ့ၢ်ဂီၤလံၤ ဝဲဒၣ်ပှၤပှၤသုးဖိလၢဂီၤလံၤတဒူၣ်န့ၣ် ဂီၤတံၢ်ဃာ်န့ၣ် ခးဖဲန့ၣ်, ဒီးသုးကျိၤလၢအိၣ်တၢ်မဲာ်ညါလၢဒီး မ့ၢ်ဟဲထီၣ်ဒီးခးဝဲလၢတၢ်မဲာ်ညါန့ၣ်မးနီၤ, တၢ်ဒုးမဲာ်သၣ်န့ၣ်လဲၤမးနီၤ, ဒ်သိးတၢ်ကစီၣ်ပာ်ဖျါန့ၣ် တၢ်ကစီၣ်ပာ်ဖျါန့ၣ် ကွၢ်ကၢ်လၢတဲဝဲဒၣ် ပယီၤသုးန့ၣ် ဟဲထီၣ်တုၤဝဲလၢဝဲဒၣ်မၠၣ်ဝတံၤလံနီၤ, အတၢ်စုကဝဲၤ ပယီၤသုးအိၣ်မၠၣ်ဝတံၤလၢအပူၤတ့ၢ်ဂၤ စံၣ်အီၤယိၤကီၢ် စံၣ်အီၤလၢကီၢ်ကၠီၣ်တဲၣ်န့ၣ်လီၤ, ပှၤဆှၢအီၤက့ၤမၠၣ်ဝတံၤ ပှၤတဒူၣ်န့ၣ်လီၤ, ဒီးတၢ်စုကဝဲၤန့ၣ် ပတဲန့ၣ် တၢ်စုကဝဲၤန့ၣ် ဝံၤအဲၣ်ဒိးဆှၢန့ၢ်အီၤတုၤလၢမၠၣ်ဝတံၤလၢကၠီလံနီၤ, ပှၤဒူၣ်န့ၣ်မ့ၢ်ဟူထီၣ်ပှၤ 700 ဘျဲၣ်နီၤ, မ့ၢ်ဟူထီၣ်တဘျီန့ၣ် ပှၤတစှၤတၢ်ဘၣ်န့ၣ် လၢဟဲထီၣ်လၢ 2000, 2700, 3000 ဝဲသိးတဲနီၤ, အဖးအါညါနီၢ်ကနီၢ်ဒွးနီၤ. ဒီးတၢ်ကစီၣ်ခဲလၢာ်န့ၣ် ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.